ဖိဒိၣ်ကီၢ်သူလ့ၤ, ဖိဒိၣ်ကီၢ်သူလ့ၤ ယၤတပှၢ်လီၤ, ဖိဒိၣ်ကီၢ်သူလ့ၤတၢ်အီၣ်ဝဲအံၤ, KNDO အီၣ်မ့ၤ, KNDO, ဖိဒိၣ်ကီၢ်သူလ့ၤ ပမၤတၢ်ပၢဆှၢန့ၣ် ပကဘၣ်အိၣ်တၢ်အံၤလီၤ. တဘျီဘျီန့ၣ် လၢပဂီၢ်န့ၣ် မုာ်တပှၢ်လီၤ. တဘျီဘျီန့ၣ် လၢပဂီၢ်န့ၣ် တၢ်ကီတၢ်ခဲန့ၣ်ပှၤအံၤန့ၣ်ကွၢ်မး အိၣ်တထံၣ်, တထံၣ်ဘူၣ်တထံၣ်ယွၤ, ခဲခဲအံၤန့ၣ် ကက့ၤလၢဟံၣ်က့ၤတသ့ဘၣ်, ထံလဲၤလဲၤ. တၢ်အိၣ်န့ၣ် ပမ့ၢ်က့ၤကွၢ်ဒီး မ့ၢ်အီၤလဲၤနၢ်ဖး, အခါအံၤမးန့ၣ် ထံဖိကီၢ်ဖိမး တတူၢ်လိာ်လၢၤလၢၤ, နပှၤတဖုမး ပမ့ၢ်တဆၢထၢၣ် ပမ့ၢ်တဟူးထီၣ်ဂဲၤထီၣ်ဘၣ်န့ၣ် ပတၢ်တဘျ့န့ၣ် ကန့ၢ်န့ၢ်ဝဲဆံးလီၤ. နဒွးဝဲပမၤအဘုခ့လီၤနီၤ, ပသူၣ်လီၤဘုခ့ဝံၤလံ ပမ့ၢ်တကျီနီၣ်ဘၣ် ပမ့ၢ်တခးကသံၣ်ဘၣ် ပဘုခ့တဂ့ၤဘၣ်, ပကဲသုး ပကဘၣ်ဒုးတၢ်လီၤ, ပကဘၣ်ခးတၢ်လီၤ. ခီဖျိလၢပခးဒုးတၢ်ခးတၢ်တဘူၣ်အဃိန့ၣ် ပတၢ်တဘျ့န့ၣ် ဆၢထၢၣ် အစၢၤဒံးပှၤန့ၣ် ယံာ်ထီၣ်ယံာ်ထီၣ်န့ၣ် ဖးယံာ်လံ တၢ်အံၤန့ၣ် တၢ်နုၤလၢ 19 49 KNDO စးထီၣ်တၢ်ခီၣ်ထံးန့ၣ် တုၤလၢအခါအံၤ ပတၢ်တဘျ့န့ၣ် ပတန့ၢ်နီတဘျီဒံးဘၣ်. တၢ်အံၤန့ၣ် ပဘၣ်တူၢ်ကီၢ်တူၢ်နၤသးဒ်ထံဒီးနိဒီးမူခိၣ်ဒ်ကလံၤတူၢ်ပသဝီဟီၣ်ခိၣ် ဒ်တၢ်ကိၢ်ဒ်တၢ်ဂီၤခဲလၢာ်ခဲဆ့ ပတူၢ်မ့ၢ်ကဲမး ပမၤမ့ၢ်ကဲမး တၢ်တဘျ့န့ၣ် ပကန့ၢ်လီၤ. လါလဲတအိၣ်ဘၣ် သးဆံးဝဲလဲၣ်, လါလဲတအိၣ်န့ၣ် လိၣ်သးဆံးဘၣ် ဘၣ်မတၤလဲၣ် ပလုၢ်ပပှ့ၤအိၣ်, ပမ့ၢ်တၢ်ပၢဆှၢတဂၤ ပမ့ၢ်အိၣ်ဒီးတၢ်သိၣ်တၢ်သီ ပမ့ၢ်အိၣ်လၢတၢ်ကလုၢ်အဖၢခိၣ်န့ၣ် ပသံဒၣ်ဝဲ နံၤကမှံဘၣ် ပမံအီၤဒီးနၢမူဒံး လီၤတံၢ် ကီၢ်သူလ့ၤသုးမုၢ်ဒိၣ်, အံၤန့ၣ် နတဲယဲတက့ၢ်နီၤ, ထံဒိၣ်ကီၢ်ဒိၣ်မ့ၢ်ထံၣ်လီၤဝဲန့ၣ်, ပှၤကီၢ်တဘ့ၣ်န့ၣ် နကွၢ်နီၤ တူၢ်ဖီၣ်တူၢ်နသးလၢထံဒိၣ်ဒုးထံဒိၣ်မ့ၢ်ယွၤ, အီၣ်မ့ၤနကွၢ်ကသံၣ်ဖိသုးဖိနကွၢ်မးကျိမး, ထံဒိၣ် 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 က့ၤတသ့ဘၣ်, မုၢ်ဟါလံ, ထံဒိၣ်လီၤဖးဒိၣ်ညါ. They don't have a salary. They fight for their freedom. They work for their people. They don't pay.